နီၤ ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤညါအံၤဒုး ခဲပာ်ဖျါန့ၢ်သုတၢ်ကစီၣ်ဒီး ကအိၣ်ဝဲခံခါနီၤ, တၢ်ကစီၣ်တခါဒီး ကမ့ၢ်ဝဲဒၣ်တၢ်ကစီၣ်လၢ ဘၣ်တၢ်ကွဲးလီၤလၢအဝဲဒၣ် Slow Price အပူၤနီၤ, ဘၣ်တၢ်ကွဲးလီၤန့ၣ် အဝဲဒၣ် ယံာ်တယဲၢ်နၣ်ရံၣ်လံ, သနာ်က့ဒီးတၢ်ကစီၣ်ခါအံၤန့ၣ် အဝဲကဲထီၣ်သးလၢလါထီၣ်ဃုသီနီၤ, ကဲထီၣ်သးခံခါနီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ပယီၤသုးလၢအဝဲဟဲထီၣ်ဝဲဒၣ်လၢပနွဲၣ်ကျါ ဒီးအဝဲဟဲလၢ ဟဲထီၣ်ဝဲဒၣ်လၢအဝဲဒၣ်ထံညၣ်လူၢ်နီၤ, ဒီး ဝါဘဲအ့က့ယွၤနီၤ, ဖဲဖဲန့ၣ် တၢ်လီၢ်သၢတီၤန့ၣ်နီၤ, အဝဲကွဲးဖျါဝဲဒ်န့ၣ် အဝဲ ပယီၤသုးတဖၣ်န့ၣ် ဘၣ်တၢ်ခးစဲးပြဲးအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢနီၤ, ဒီးအဃိသတးဒီးအဝဲဒၣ် ဖဲန့ၣ်သံလွံၢ်ဂၤ ပသ့ၣ်ညါဘၣ်ဒ်န့ၣ်နီၤ, ဒီးခံခါတခါန့ၣ် ပသ့ၣ်ညါဘၣ်လၢခဲန့ၣ် ကီၢ်ပယီၤသုးပၢၤကီၢ်ဆၢသုးရ့ၣ်ခိၣ်လၢပသ့ၣ်ညါဘၣ်လၢအမ့ၢ်ဝဲဒၣ် ဘိၣ်မီၤဆ့ၣ်န့ၣ်နီၤ, မၢလီၤဝဲဒူဖိသဝီဖိသ့ၣ်တဖၣ်လၢကလဲၤဃုာ်ပှၤသ့ၣ်နီၤ, လၢလၢအဝဲသုးက့တၢဟီၣ်ကဝီၤပူၤနီၤ, လၢအဝဲအိၣ်လၢသုးက့ယဲၢ်န့ၣ် အဝဲမၢလီၤဝဲညီနီၤ, အဝဲလဲၤဃုာ်ဂဲၤဖဲန့ၣ်နီၤ. အဃိသတးဒီးတၢ်ကစီၣ်ကအိၣ်ဝဲခံခါ, ဒီးဘိၣ်မီၤဆ့ၣ်မၢလီၤပှၤလၢသဝီဖိဃုာ်သ့ၣ်တခါ ဒီးအဝဲဒၣ် ဘၣ်တၢ်ခးစဲးပြဲးပယီၤသုးဖဲပနွဲၣ်ကျါကျဲတကပၤန့ၣ်တခါနီၤ, တၢ်ကစီၣ်ခံခါန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ. ဖဲလါထီၣ်ဃုသီနီၤ ဒူသထူၣ်ကီၢ်ရ့ၣ်အပူၤန့ၣ်နီၤ, သုးက့တၢဟီၣ်ကဝီၤဒူသထူၣ်ကီၢ်ရ့ၣ်အပူၤ ဖဲဝဲဒၣ်လါထီၣ်ဃုသီ 21လါ 2021နံၣ်န့ၣ်နီၤ, အဝဲဒၣ်ပယီၤသုးသ့ၣ်တဖၣ်နီၤ လၢအဝဲအိၣ်ဝဲဒၣ်လၢဘံလ့ကီၢ်ဆၣ်ပာ်ဖှိၣ်ထီၣ်အသးဒီးအဝဲဒၣ် ကီၢ်ပယီၤသုးပၢၤကီၢ်ဆၢ ဒီးပယီၤသုးစကစတဖၣ်န့ၣ်နီၤ ပာ်ဖှိၣ်ထီၣ်အသးဒီးအဝဲသ့ၣ်ဟဲထီၣ်ဃုာ်ဂဲၤဝဲဒၣ်လၢတၢ်လီၢ်ဝဲန့ၣ်, ဒီးဖဲန့ၣ်ဆၢကတီၢ်မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ဟးဃုာ်ဂဲၤဝဲ ဒီးအဝဲသ့ၣ်ဃုကွၢ်ဝဲဒၣ် အဝဲဒၣ်ဘၣ်လၢအဝဲသ့ၣ်ဟးဒီးဘၣ်သဂၢၢ်လိာ်သးနီၤ, ဟးကွၢ်ဝဲဒၣ်ဟီၣ်ကဝီၤတၢ်ဘံၣ်တၢ်ဘၢ ဆၢကတီၢ်နီၤ, ဒီးဟးမၤစၢၤမၤပျီဟီၣ်ကဝီၤတၢ်ဘံၣ်တၢ်ဘၢဆၢကတီၢ်န့ၣ်နီၤ, ဘၣ်သဂၢၢ်ခးလိာ်သးဒီး ပယီၤသုးဖဲဖဲ ဟဲထီၣ်ဝဲဒၣ်ဖဲ ပနွဲၣ်ကျါနီၤ ဒီးထံညၣ်လူၢ် ဘၢၣ်စၢၤဖဲဖဲန့ၣ် ဒီးကိးဝဲဒၣ်လၢ ဝါဘဲသဝီအ့နီၤ, ဝါဘဲအ့သဝီဖဲဖဲန့ၣ်နီၤ, ဒီးတၢ်ဒုးကဲထီၣ်ဒၣ်ဖဲဖဲ အဝဲဒၣ်ဟါလီၤခီဃုနၣ်ရံၣ်အဆၢကတီၢ်န့ၣ်နီၤ, တၢ်ဒုးဒုးကယံာ်ဝဲဒၣ်ဖဲဖဲန့ၣ် ကအိၣ်ဝဲဒၣ်မံးနံး30ဃၣ်ဃၣ်နီၤ, ဒီးခီဖျိစဲးပြဲးတၢ်ဒုးအဃိဒီး ဖဲန့ၣ် ပသ့ၣ်ညါဘၣ်လၢပယီၤသုးန့ၣ်သံဝဲဒၣ်လွံၢ်ဂၤ ဒီးပယီၤသုးလၢအဃုာ်ဂဲၤတဖုအံၤနီၤ, တဘျီညါန့ၣ် အဝဲသ့ၣ်ဟဲထီၣ်န့ၣ် တမ့ၢ်ဟဲဒ်သိးလၢလီၢ်လီၢ်လၢၤဘၣ်, ဒူဖိသဝီဖိဒီးဟီၣ်ကဝီၤသ့ၣ်တဖၣ်န့ၣ် စံးဘၣ်ဝဲဒၣ် ဒ်လဲၣ်နီၤ, တဲဝဲဒၣ်အဝဲသ့ၣ်န့ၣ်ဟဲန့ၣ် ဟဲဒိတၢ်ဂီၤတဲဝဲနီၤ, ပယီၤသုးဒီး BGF တဖၣ်န့ၣ် ဟဲဒိဝဲတၢ်ဂီၤ ဟးဒိဝဲဒၣ်ကၠိ သီခါဖၠၣ် ဘျီဒုန့ၣ်ဒီး အဝဲဒၣ်တၢ်ဆါဟံၣ် ဒီးတၢ်သူၣ်ထီၣ်သ့ၣ်တဖၣ်လၢအအိၣ်လၢ အဝဲသဝီတဖျၢၣ်ဒီးတဖျၢၣ် ဖဲဖဲပနွဲၣ်ကျါမ့ၢ်ဂ့ၤ ထံညၣ်လူၢ်တၢ်လီၢ်တၢ်ကျဲသ့ၣ်တဖၣ်နီၤ, သဝီလၢအအိၣ်ဝဲလၢတၢ်မဲာ်ညါလၢသဝီဂုၤဂၤသ့ၣ်တဖၣ်န့ၣ် အဝဲသ့ၣ်သူဝဲခဲကဲန့ၣ် သူဝဲဒၣ်အဝဲအစနံးတခါန့ၣ် လၢအဝဲသ့ၣ်ဟးဒိဝဲတၢ်ဂီၤလၢပှၤ အဝဲကၠိသဲးမ့ၢ်ဂ့ၤ သီခါဖၠၣ်မ့ၢ်ဂ့ၤ တၢ်သူၣ်ထီၣ်မ့ၢ်ဂ့ၤ ဒီးတၢ်ဆါဟံၣ်မ့ၢ်ဂ့ၤ ဒီးသဝီက့ၢ်ဂီၤအိၣ်ဒ်လဲၣ်. ဘၣ်မနုၤအဃိလၢအဝဲသ့ၣ်ဒိဝဲဒၣ်တၢ်ဂီၤလဲၣ်န့ၣ် အဝဲသ့ၣ်ဆှၢထီၣ်က့ၤဝဲဒၣ်လၢအဝဲသ့ၣ်ခိၣ်နၢ်သ့ၣ်တဖၣ်အအိၣ်နီၤ, ဒီးပတဲဒိလၢန့ၣ်ဘံဒီး လၢကီၢ်ပယီၤလၢပှၤမၢဘူၣ်ဘၣ်နါလၢနဲၣ်လီၤဝဲသ့ၣ်တဖၣ်န့ၣ် အအိၣ်န့ၣ် ဆှၢထီၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်အံၤ, ဘၣ်မနုၤအဃိလၢအဝဲသ့ၣ်မ့ၢ်တဆှၢတၢ်ဂီၤဘၣ်န့ၣ်န့ၣ် ဒ်ပယီၤတၢ်နဲၣ်လီၤအိၣ်ဝဲဒၣ်အသိးနီၤ, သုးပယီၤသုးမီၤစိရိၤသုးမုၢ်ဒိၣ်တၢ်နဲၣ်လီၤအိၣ်ဝဲလၢတၢ်ကမၤရှဲမၤပျီက့ၤဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အဟီၣ်ကဝီၤအသိးန့ၣ်နီၤ, တၢ်ဆၢကတီၢ်ယံာ်တ့ၢ်ဖးယံာ်လံတဘျုးလါလံ တုၤလီၤကခီလၢနံၣ်သီတနံၤလီၤ ခီဖျိလၢတၢ်အိၣ်သးတဆီတလဲနီတမံၤဘၣ်, ပယီၤသုးတဖၣ်တၢ်ဟူးတၢ်ဂဲၤဒီးတအိၣ်တၢ်နီတမံၤဘၣ်, ဒီးအိၣ်ဒၣ်လၢဘၣ်ဒိဘၣ်ထံးသံမးမးလီၤ. အဃိန့ၣ်နီၤ ခီဖျိလၢ ပယီၤသုးခိၣ်သုးနၢ်သ့ၣ်တဖၣ်န့ၣ်နီၤ တၢ်နာ်န့ၢ်က့ၤအပျဲၢ်လၢအဖီလာ်သ့ၣ်တဖၣ်န့ၣ် တဘူၣ်ဒိၣ်ဒိၣ်ဘၣ်, နာ်အီၣ်အပျဲၢ်သ့ၣ်တဖၣ်စှၤလီၤဝဲအဃိန့ၣ်နီၤ, အဝဲသ့ၣ်အပျဲၢ်အဘီၣ်လၢလဲၤဟူးဂဲၤလၢတၢ်မဲာ်ညါသ့ၣ်တဖၣ်န့ၣ် ဘၣ်ဒိတၢ်ဂီၤ ဒီးဘၣ်ဆှၢထီၣ်က့ၤဝဲဆူအခိၣ်အနၢ်အအိၣ်နီၤ, ဆှၢထီၣ်ဝဲဒ်သိးအခိၣ်အနၢ်ကနာ်အီၣ်အဝဲသ့ၣ်လၢအီၤ ခဲအံၤပဟဲဟူးဂဲၤလၢကညီဟီၣ်ကဝီၤပူၤလံ ပတုၤလၢသဝီဝဲအံၤလံ, ဒီးပတုၤလၢတၢ်လီၢ်ဝဲအံၤလံ သဝီဖျၢၣ်က့ၢ်ဂီၤအိၣ်ဒ်လဲၣ်န့ၣ် အဝဲသ့ၣ်ဘၣ်ဆှၢဘၣ်ဒိဆှၢဝဲတၢ်ဂီၤဒ်န့ၣ်အသိးစ့ၢ်ကီး, ပယီၤသ့ၣ်တဖၣ်န့ၣ် အဝဲသ့ၣ်ခဲခဲအံၤန့ၣ် အဂံၢ်အဘါလီၤစးဒိၣ်မး ဒီးပမ့ၢ်က့ၤကွၢ်လၢပယီၤသုးကလၢၤသ့ၣ်တဖၣ်န့ၣ်နီၤ အဝဲ အပှၤနီၣ်ဂံၢ်တမ့ၢ်လၢအိၣ်ထဲန့ၣ်တၢလီၤဘၣ် ဒီး BGF သုးကလၢၤသ့ၣ်တဖၣ်န့ၣ် ဟးအိၣ်အံၤစဲးပြဲးစဲးပြဲး, ဒီးအဝဲသ့ၣ်သနာ်က့ဟးထီၣ်ခူသူၣ် ဒီးဟးမံခူသူၣ်, အဝဲသ့ၣ်န့ၣ်အိၣ်လၢအိၣ်တီလၢ အဝဲဒၣ် ပကတဲလၢသုးကလၢၤပူၤန့ၣ် လၢစှၤလၢစှၤ လၢမုၢ်ဆါမုၢ်ဆါန့ၣ် သ့ၣ်ဟးခူသူၣ်လီၤ အိၣ်နၢ်စူၤဝဲတဘူၣ်ဘၣ်. အဃိသတးဒီး ပသ့ၣ်ညါဝဲလၢပယီၤသုးသ့ၣ်တဖၣ်အံၤ အဝဲသ့ၣ်အတၢ်ကိၢ်တၢ်ဂီၤအါထီၣ် ခီဖျိလၢ ဆၢကတီၢ်ခဲအံၤ ဘၣ်သဂၢၢ်ဝဲဒၣ်ဒီးထံဖိကီၢ်ဖိ ကလုာ်ဒူၣ်ဖိလၢဖီၣ်စုကဝဲၤသ့ၣ်တဖၣ် ခီဖျိလၢမၤအၢမၤသီဝဲ ခီဖျိလၢအဝဲသ့ၣ်ပဝဲဒၣ်ပြးန့ၣ် ပဝဲဒၣ်ပြးလၢတၢ်စုဆူၣ်ခီၣ်တကးအကျဲအဃိ ပဝဲဒၣ်ပြးလၢတၢ်မုာ်တၢ်ခုၣ်အကျဲ မ့မ့ၢ်လၢတၢ်မုာ်တၢ်ခုၣ်အကျဲဒီး တၢ်တလဲၤသးဒ်အံၤဘၣ်နီၤ ခီဖျိလၢပဝဲဒၣ်ပြးလၢတၢ်စုဆူၣ်ခီၣ်တကးအကျဲ ဒီးနပဝဲဒၣ်ပြးလၢနနီၢ်ကစၢ်တၢ်ဘၣ်သးဖီခိၣ် ဒီးမၤဘၣ်ဒိဝဲပှၤဂ့ၢ်ဝီခွဲးယာ်မ့ၢ်ဂ့ၤဒီး ထံဖိကီၢ်ဖိကမျၢၢ်မ့ၢ်ဂ့ၤ ဒီးကလုာ်ဒူၣ်ဖိသ့ၣ်တဖၣ်တူၢ်တကဲဖှီၣ်တကဲဘၣ်ဒီး အဘၣ်ပၢၢ်ဆၢနၤလီၤ. အဃိသတးဒီး အဝဲဒၣ်ပသ့ၣ်ညါဘၣ်လၢ အဝဲသ့ၣ်ဟဲဟူးဂဲၤဖဲန့ၣ် ဒီးဘၣ်တၢ်ခးအီၤဖဲလါထီၣ်ဃုသီ အဝဲ 11 လါ 2021 နံၣ်န့ၣ် ဖဲန့ၣ်ပသ့ၣ်ညါဘၣ်လၢအဝဲသ့ၣ်သံဝဲဒၣ်လွံၢ်ဂၤန့ၣ်လီၤ. မ့မ့ၢ်လၢတၢ်ကစီၣ်ခံခါတခါန့ၣ် အဝဲဖဲ လါထီၣ်ဝဲ 5 သီအနံၤနီၤ, လါထီၣ် 5 သီအနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ကီၢ်ပယီၤသုးပၢၤကီၢ်ဆၢနီၤ အသုးရ့ၣ်လၢပသ့ၣ်ညါလၢအမ့ၢ်ဝဲဒၣ် 1114 အသုးရ့ၣ်လၢအအိၣ်ဆီလီၤသးဖဲ 1114 113 အပှၤနီၤ လၢအအိၣ်ဆီလီၤသးဖဲသုးက့ 5 ဒီးသုးက့ 1 အဆၢဖဲန့ၣ်နီၤ, ပသ့ၣ်ညါဘၣ်လၢအဝဲသ့ၣ် ဘၣ်တၢ်တီခိၣ်ရိၣ်မဲအီၤလၢသုးရ့ၣ်ခိၣ်လၢအမံၤဝဲဝဲဒၣ် ဘိမီၤဆ့ၣ်နီၤ, ဘိမီၤဆ့ၣ်န့ၣ်နီၤ ခဲကဲမုၢ်ခီဖျိလၢမုၢ်ကျိၤဝဲၤကွာ် တၢ်ဘၣ်ဘျုးတအိၣ်လၢၤဘၣ်အမဲာ်ညါဒီး ကစဲးလဲၤဝဲဆူမဲာ်ညါ ကစဲးလဲၤဝဲလၢသုးက့ 5 လဲၤဝဲတသ့ဘၣ်, ကက့ၤဂုၤလၢလီၢ်ခံဒီးလဲၤဝဲတသ့ဘၣ်, ခီဖျိလၢအဝဲသ့ၣ်လဲၤမၤသဘံၣ်သဘုၣ်တၢ်ဖဲန့ၣ်အဃိန့ၣ်နီၤ အဝဲပကတဲလဲၣ် တၢ်ဂံၢ်တၢ်ဘါတၢ်အီၣ်တၢ်အီတၢ် ပကတဲတၢ်သူတၢ်စွဲကျိၤကျဲသ့ၣ်တဖၣ်လီၤဆံးလီၤစှၤဝဲအဃိနီၤ, ဒီးအဝဲသ့ၣ်သူဝဲကျဲခံဘိလၢတၢ်မၤနၢၤမၤဃၣ်ဝဲဒူဖိသဝီဖိ ဒီးတၢ်မၤဆူၣ်ဝဲဒၣ်ဒူဖိသဝီဖိသ့ၣ်တဖၣ်နီၤ, ခီဖျိလၢတၢ်သူတၢ်စွဲလၢကီၢ်ပယီၤသုးပဒိၣ်တပၤစ့ၢ်ကီး မုၢ်ကျိၤဝဲၤကွာ်တဖၣ်စ့ၢ်ကီး ဘၣ်တၢ်ကးတံၢ်အီၤလၢ ဟီၣ်ခိၣ်ဒီဖျၢၣ်အဃိသတးဒီး မုၢ်ကျိၤဝဲၤကွာ်တလဲၤသးဘျီဘျီဘၣ်ဒါလၢၤဘၣ်, တၢ်ဆီၣ်ထွဲဝဲသ့ၣ်လါမုၢ်လါလဲၢ်သ့ၣ်တဖၣ်တဘၣ်ဂီၢ်ဖီးဒ်လၢၤဘၣ်အဃိ အဝဲဘိမီၤဆ့ၣ်န့ၣ်နီၤ မၢလီၤဝဲဒၣ်သဝီဖိနီၤ, မၢဝဲသဝီဖိသိလ့ၣ်တခိၣ်လီၤဒုးကိးဝဲဒၣ်ဒီး ဟ့ၣ်ဒီးဝဲဒၣ်ကျိဒီးဝၣ်နီၤ, မၢသဝီဖိလဲၤလီၤဃုန့ၢ်သ့ၣ်လၢသုးက့ 1 ဟီၣ်ကဝီၤပူၤနီၤ, ခဲသုးက့ 1 ဟီၣ်ကဝီၤပူၤန့ၣ် ပသ့ၣ်ညါတၢ်လီၤ, သ့ၣ်ဖိဝၣ်ဖိဒီးအဝဲအိၣ်ဒုးအိၣ်တၢ်မ့ၢ်တအါတဂီၢ်လၢၤဘၣ်, အိၣ်လၢစှၤမ့ၢ်သုးက့ 5 ပာ်လဲၤဝဲတဘူၣ်ဘၣ်နီၤ, လဲၤဝဲတဘၣ်လဲၤဝဲတဘၣ် ဟဲလီၤလၢသုးက့ 1 တကပၤဒီး မၢဝဲဒၣ်သဝီဖိနီၤ, မၢဝဲသဝီဖိ သဝီဖိတဖၣ်ဟဲလီၤဒီး ဟဲလီၤလၢကါတခိၣ်လီၤဒုးန့ၣ် မၤဘၣ်တၢ်ဖီၣ်န့ၢ်အီၤချုးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢအဟံးမူဒါလၢဟီၣ်ကဝီၤဖဲန့ၣ် လၢသုးက့ 1 ဒီးသုးက့ 5 သုးက့ 7 အဆၢဖဲန့ၣ်နီၤ, အဝဲဟီၣ်ကဝီၤဖဲန့ၣ်ဒီး ဘၣ်တၢ်ဖီၣ်ချုးန့ၢ်ဝဲသ့ၣ်, ဘၣ်တၢ်ဖီၣ်ချုးန့ၢ် ဘိမီၤဆ့ၣ်အပှၤလၢဟဲမၤသ့ၣ်န့ၣ်, ဒီးဖဲတၢ်သမံသမိးဝဲဒၣ်သိလ့ၣ်အပူၤအဆၢကတီၢ်န့ၣ်နီၤ အိၣ်ဝဲဒၣ်ဒီးစုကဝဲၤတနီၤ, အိၣ်ဝဲဒၣ်ဒီး BGF uniform, အိၣ်ဝဲဒၣ်စ့ၢ်ကီးဒီးအဝဲဒၣ် ဘိမီၤဆ့ၣ်ထုးထီၣ်ဝဲဒၣ်ကီၢ်ပယီၤသုးမီၤစိရိၤအလံာ်အုၣ်သးဒီး အဝဲဒၣ်ခီဖျိလၢဘၣ်တၢ်န့ၢ်တၢ်ပျဲလၢ BGF 1114 အသုးရ့ၣ်ခိၣ်အဃိန့ၣ် အဝဲသ့ၣ်ဟဲမၤဝဲနီၤ, နီၢ်နီၢ်တခီန့ၣ် သဝီဖိဒီးတဘၣ်သးမၤဝဲဘၣ် ခီဖျိတၢ်မၤဆူၣ်ဝဲသ့ၣ်ဒ်န့ၣ်အဃိ တၢ်ဖီၣ်ဃံးဝဲဟံၣ်ဖိဃီဖိအိၣ်ဝဲဒၣ် တၢ်ကွၢ်ဆူၣ်ကွၢ်လံၤဝဲဒၣ် ဒူပထၢဖိအိၣ်ဝဲအဃိတသ့တဘၣ်ဒီး အဝဲသ့ၣ်ဘၣ်ဟဲဝဲ ဒီးတၢ်ဒ်တကၠီၤဒီးကျိဒီးဝၣ် ဒီးတၢ်စုကဝဲၤသ့ၣ်တဖၣ်နီၤ, တုၤမ့ၢ်ဘၣ်တၢ်ဖီၣ်န့ၢ်အပှၤတဘျီဃီဘျီဒ်န့ၣ်နီၤ ဖဲတၢ်ဖီၣ်န့ၢ်ဝဲသ့ၣ်အပှၤလီၤဒုဒီး အပှၤန့ၣ်ခံဂၤနီၤ, သနာ်က့ဒီးလၢတၢ်ကစီၣ်ပူၤဒီးဝံသးစူၤနီၤ ယတပာ်ဖျါန့ၢ်သုအတၢ်ဂီၤတၢ်ဖီၣ်ဘၣ်, ယတပာ်ဖျါန့ၢ်သုတၢ် အဝဲပကတဲလဲၣ် ပကတဲလၢတ့ၢ်တၢ်ဘံၣ်တၢ်ဘၢအဂီၢ်အိၣ်စ့ၢ်ကီးနီၤ, ကဲဘျီကဲသဝီဖိန့ၣ် တၢ်ဂ့ၢ်န့ၣ်လဲၤသးဒ်လဲၣ်နီၤ, လဲၤသးဒ် ဒီးဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲဒူသထူၣ်ကီၢ်ရ့ၣ်သုးက့ 1 ဖဲလီၤမူဒါဖဲန့ၣ် ပှၤမူဘၣ်ဒါသ့ၣ်တဖၣ်န့ၣ် ဆဲးကျိးဝဲဒၣ်ဒီးဘိမီၤဆ့ၣ်နီၤ, ဆဲးကျိးဝဲဒီးဘိမီၤဆ့ၣ်နီၤ လၢကဟဲဟံးန့ၢ်က့ၤအပှၤခံဂၤအံၤနီၤ, ခီဖျိလၢ နကဘၣ်ဟဲဟံးန့ၢ်က့ၤနပှၤ, နကဘၣ်ဟဲယူၤထီၣ်က့ၤ ခီဖျိနပှၤတဖၣ်အံၤ ဟဲမၤကမၣ်ဝဲဒၣ်ဟီၣ်ကဝီၤတၢ်သိၣ်တၢ်သီ ဒီးဟဲမၤဝဲဒၣ် သ့ၣ်ဖိဝၣ်ဖိသ့ၣ်တဖၣ်ဘၣ်တၢ်ပာ်န့ၢ်က့ၤဝဲဒၣ်လၢကမျၢၢ်သ့ၣ်တဖၣ်ခါဆူညါကသူအီၤသူအီၤ ထံဖိကီၢ်ဖိကသူအီၤသူအီၤဝဲအဂီၢ်အဃိ, နသုဟဲလီၤဒီးသုမၤဝဲကမၣ်ဝဲဒၣ်ကီၢ်သူလ့ၤတၢ်သိၣ်တၢ်သီတၢ်ဘျၢအဃိသတးဒီး အဃိသတးန့ၣ် ပှၤမၢဟဲယူၤထီၣ်က့ၤအပျဲၢ်နီၤ, ဘိမီၤဆ့ၣ်အီၤဒ်န့ၣ် အဝဲဃ့က့ၤဝဲဒၣ်စုကဝဲၤသ့ၣ်တဖၣ်နီၤ, ပှၤတဟ့ၣ်က့ၤအီၤဘၣ်. ခီဖျိလၢတၢ်မၤန့ၢ်လၢဒုၣ်ဒါစုပူၤနီၤ, ခီဖျိလၢဒုၣ်ဒါတၢ်စုကဝဲၤန့ၣ်နီၤ, တမ့ၢ်လၢပှၤလဲၤဃုလဲၤဘျၣ်န့ၢ်ဝဲဘၣ်အဃိန့ၣ်, လၢတၢ်သိၣ်တၢ်သီသုးတၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်ဝဲစ့ၢ်ကီးလီၤ. စုကဝဲၤလၢပမၤန့ၢ်နကက့ၤဟ့ၣ်ဝဲညီဒ်တသ့ဘၣ်. အဃိသတးမ့မ့ၢ်လၢပှၤကညီဒုး နဟံးန့ၢ်က့ၤသ့ နပျၢ်က့ၤသ့လီၤ. သနာ်က့ဘိမီၤဆ့ၣ်တဲဝဲဒၣ်ဒ်လဲၣ်နီၤ, အဝဲဒၣ်ပှၤခံဂၤန့ၣ်မ့ၢ်ဒၣ်ကမျၢၢ်လီၤ, တဘၣ်ဃးဒီးသးဘၣ် တဲဝဲဒၣ် သးမ့ၢ်လဲၤလီၤဒုး သုမ့ၢ်တဟ့ၣ်ဘၣ်ဒီးသးကလဲၤဟဲလီၤဒုးသုလီၤ, သးကဟဲလီၤဒီးသု ဒီးသံလီၤ. သနာ်က့ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပှၤမူဘၣ်ဒါသ့ၣ်တဖၣ်ဒီး ပှၤခိၣ်နၢ်သ့ၣ်တဖၣ်န့ၣ် တဂ့ၢ်လိာ်အီၤနီတမံၤဘၣ်. တၢ်တဲအီၤလၢ ပဟဲလီၤလၢအဂ့ၤ ဟဲလီၤလၢအဝါဒီး ပကထံၣ်လိာ်သးလၢအဂ့ၤ. သနာ်က့ ပသ့ၣ်ညါဘၣ်လၢဖဲမဲာ်ပူၤန့ၣ်နီၤ, ဖဲလါထီၣ် 6 သီအနံၤန့ၣ်, ဒီးဖဲမဲာ်ပူၤန့ၣ်ဒီး ပှၤလဲၤအိၣ်ခိးနီၤ, ပှၤလဲၤအိၣ်ခိးလၢ အဝဲန့ၣ် ပှၤလဲၤအိၣ်ခိးလိၤလိၤ, ပှၤလဲၤအိၣ်ခိးလၢ ပှၤကအိၣ်ခိးလၢအဝဲကဟဲလီၤဒီး က ပကတဲယၤလဲၣ် လၢကဟံးန့ၢ်က့ၤအပှၤ ပှၤဆိကမိၣ်ဒ်န့ၣ်. သနာ်က့အဝဲသ့ၣ်ဟဲလီၤန့ၣ် တမ့ၢ်ဟဲလီၤဂ့ၤဟဲလီၤဝါဘၣ်နီၤ, ဟဲလီၤဒီး ဟဲဒီးခးဝဲညီလီၤ. ခးလီၤဝဲကျိဖးဒိၣ်, ခးဆိဝဲကျိဖးဒိၣ်, ခးဝဲကျိဖိအဃိန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤလၢတၢ်ဒီသဒၢလီၤက့ၤအသးအဂီၢ်ဒီး က့ၤခးဆၢကဒါက့ၤအဝဲသ့ၣ်နီၤ, က့ၤခးဆၢကဒါက့ၤအဝဲသ့ၣ် ပသ့ၣ်ညါဖဲန့ၣ်တဘျီဃီန့ၣ် အသံဝဲဒၣ်ယဲၢ်ဂၤ. သနာ်က့တၢ်ဘၣ်ဒိဘၣ်ထံးအီၤဒ်န့ၣ် အိၣ်ထဲလဲၣ် အသံ အလီၤဃံၤဝဲတဘျီဃီယဲၢ်ဂၤ, ဒီးအသံလီၤတံၢ်ထဲလဲၣ် တသံလီၤတံၢ်ထဲလဲၣ်အီၤဒ်န့ၣ်နီၤ, ဝဲဒၣ်ပှၤတသ့ၣ်ညါလီၤတံၢ်ဘၣ်, ပှၤသ့ၣ်ညါလၢအဝဲသ့ၣ်က့ၤဂုၤက့ၤအခံနီၤ. ဒီးဘၣ်တၢ်ခးအီၤဒီးဖဲန့ၣ်ဒီး အဝဲဒၣ် server န့ၣ် ပှၤခးအီၤသၢထံၣ်နီၤ, သၢထံၣ်ဒီးပိၢ်သၢထံၣ်လၢာ်အဃိဒီး အဝဲသ့ၣ်ခးဝဲညီဆိ ဒီးပှၤက့ၤခးတၢ်ဒီး အဝဲသ့ၣ်ဘၣ်ဒီး အဝဲသ့ၣ်ဂုၤက့ၤအခံလီၤ. အဝဲသ့ၣ်ဂုၤက့ၤအခံနီၤ, ခီဖျိလၢသ့ၣ်ဂုၤက့ၤအခံအဃိနီၤ, ဒ်ပှၤကညီဂ့ၢ်ဝီခွဲးယာ်အိၣ်ဝဲအသိး ဒီးထံကီၢ်တၢ်သိၣ်တၢ်သီဒီး ပှၤဟီၣ်ခိၣ်ဖိတၢ်ခွဲးတၢ်ယာ်အိၣ်အသိး ပှၤသဝီဖိတဖၣ်န့ၣ်နီၤ ဘၣ်တၢ်ပျၢ်က့ၤအီၤလီၤနီၤ. တၢ်တဟံးအဝဲသ့ၣ်ရ့နီတမံၤဘၣ်, ခီဖျိလၢအဝဲသ့ၣ်တသံတဘၣ်ဘၣ်ဒီး အသ့ၣ်ဘၣ်မၤဝဲလီၤ. အဝဲအဃိန့ၣ် အဝဲသ့ၣ်ဘၣ်တၢ်ပျၢ်က့ၤအီၤလီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပာ်ပျၢ်က့ၤအဝဲသ့ၣ်လီၤ. သနာ်က့မ့မ့ၢ်လၢ BGF တပၤဒီးတၢ်သးမံတအိၣ်ဘၣ်နီၤ. ခဲအံၤဒီးအဝဲသ့ၣ်န့ၣ် အဂံၢ်ဘါတအိၣ်လၢၤဘၣ်. အဂံၢ်ဘါတအိၣ်လၢၤ အဂံၢ်ဘါတအိၣ်သနာ်က့န့ၣ် အဝဲသ့ၣ်တၢ်ကဆိကမိၣ်လၢကဖံးအီၣ်မၤအီၣ်က့ၤခါဆူညါဒီးအကျိၤအကျဲန့ၣ်လီၤစှၤ, ဒီးအဝဲသ့ၣ်ဒိးသန့ၤအသးလၢသုးမီၤစိရိၤ, သုးမီၤစိရိၤတပၤနာ်က့န့ၣ် ဘၣ်ကွၢ်တဃဲၤလီၤခဲခဲအံၤအဃိန့ၣ် ဒ်ထီၣ်ကမါထီၣ်ဒီးထံဂုၤကီၢ်ဂၤဒီဒူၣ် မၤလံၣ်မၤလီအီၣ်ဒၣ်ကျိၣ်စ့သ့ၣ်တဖၣ် မၤလီမၢ်အီၤဒီဒူၣ် တၢ်ဘၣ်တဘျုးတအိၣ်လၢထံဖိကီၢ်ဖိဘၣ်, ဒီးသုးမုၢ်သံၣ်ဘိသ့ၣ်တဖၣ်ဘၣ်အဃိဒီး အဝဲန့ၣ် BGF တပၤန့ၣ် ဃုထီၣ်ကျဲဒ်န့ၣ် ခးဃုတၢ်ဟးဘျါတၢ်ဟးတမျးအီၣ်တၢ်နီၤ. ဒ်န့ၣ်အသိးစ့ၢ်ကီး ပယီၤသုးသ့ၣ်တဖၣ်ပထံၣ်ဘၣ်စ့ၢ်ကီးလီၤ. တၢ်ဟူးတၢ်ဂဲၤအိၣ်ဒ်လဲၣ် တၢ်အီၣ်တၢ်အီအိၣ်ဒ်လဲၣ် လၢခူပူၤဝ့ၢ်ပူၤန့ၣ် ဃုတၢ်ဘျါတၢ်ဂုာ်န့ၢ်ဆူၣ်ဝဲတၢ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါ ပသ့ၣ်ညါဘၣ်ဝဲဒၣ်ဖဲလါထီၣ် 6 သီအနံၤန့ၣ် ဖဲပနွဲၣ်ကျါထံညါလိၣ်ဒီး ဝါဘဲအ့သဝီဖဲန့ၣ်ဒီး ဘၣ်တၢ်ခးစဲးပြဲးဖဲန့ၣ် သံဝဲဒၣ်ခဲလၢာ်န့ၣ် လွံၢ်ဂၤ ဒီးဖဲ 6 သီတနံၤစ့ၢ်ကီးလီၤ. ဖဲမဲာ်ပူၣ်န့ၣ်အီၤဒ်န့ၣ် ဖဲန့ၣ်အီၤဒ်ဒီး ခီဖျိလၢဟဲဟံးလီၤ ဟဲဟံးန့ၢ်က့ၤပှၤ BGF တပၤဒီး အဝဲသ့ၣ်တဟဲလၢ အဝဲတၢ်မိၢ်နီၢ်ဘၣ် တဟဲလၢတၢ်သူၣ်ဂ့ၤသးဝါဘၣ်အဖီခိၣ်ဒီး ဟဲခးဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲန့ၣ်ဒီး ပှၤက့ၤခးစဲးပြဲးက့ၤအီၤဖဲန့ၣ် ပှၤက့ၤခးဆၢက့ၤဒီးသံ ဒီးအလီၤဃံၤဝဲဒၣ်ဘၣ်ဒိဘၣ်ထံးဝဲ ပှၤထံၣ်ဝဲလၢလီၤဃံၤဝဲဒၣ်ယဲၢ်ဂၤ သနာ်က့က့ၤတွံၢ်ဝဲသုးမုၢ်သကိးသ့ၣ်တဖၣ်အကၠိၣ်သ့ၣ်တဖၣ်န့ၢ်ဝဲခဲလၢာ်န့ၣ်လီၤ. အဃိသတးဒီး တၢ်ကစီၣ်ဒုးကကတၢၢ်ဖဲလီၤနီၤ. တၢ်အဂၤဒုးတအိၣ်နီတမံၤဘၣ် အိၣ်ဒၣ်တၢ်ပဲာ်ထံနီၤဖးတဆံးတက့ၢ်န့ၣ်လီၤ. ဆူမဲာ်ညါဒီးတပတီၢ်ဒီးဘၣ်တဘၣ်န့ၣ် ကလဲၤဝဲဒၣ်ဆူတၢ်ပဲာ်ထံနီၤဖးဘၣ်ဃးလၢ အဝဲပခိၣ်ပနၢ်သ့ၣ်တဖၣ်လၢအလဲၤတၢ်ပိာ်ကျဲတလိၤတဘျၢသ့ၣ်တဖၣ်န့ၣ် ဒီးပကပဲာ်ထံနီၤဖးဒီးကအိၣ်ထီၣ်ဝဲခါဆူညါန့ၣ်နီၤ. တၢ်ကစီၣ်လၢခံတပတီၢ်န့ၣ်လီၤ. အဃိသတးဒီးခဲအံၤပတုၤဆိအံၤ တၢ်စံးတၢ်ကတိၤ ဖဲဖဲလီၤ. တနံၤညါဟါလၢအဂ့ၤ အိၣ်ဆူၣ်ချ့ကိးဂၤဒဲးနီၤ. မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ် လၢသုနာ်တစူၢ်လၢ်လၢ်မ့ၢ်ဂ့ၤ ကလဲၤတၢ်ဒီးသုကဖံးမၤတၢ်ဒီးသု လၢသုတၢ်အိၣ်မူပူၤထီဘိ လၢသုတၢ်ဖံးတၢ်မၤပူၤန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဘျုးဒိၣ်မး အိၣ်ဆူၣ်ချ့ကိးဂၤဒဲးနီၤ.